လၢတၢ်အိၣ်ဖှိၣ်န့ၣ် တမ့ၢ်တၢ်နီတမံၤဘၣ်. ယမၤတၢ်တသ့နီတမံၤဘၣ်. အဃိဒီးတနံၣ်အံၤလၢ 2024 အပူၤ, မ့ၢ်တုၤလၢ 25 အပူၤန့ၣ်, လၢခရံာ်တသီန့ၣ် ယပှဲၤဒီး 66 နံၣ်. အဃိသတးဒီး ယဆိကမိၣ်ယတၢ်အိၣ်မူန့ၣ်လၢကစၢ်ယွၤစုတီၤ, ဖဲယမူဒံးအခါန့ၣ် ယမူဒါအိၣ်လၢတၢ်အိၣ်ဖှိၣ်ပူၤအသိးန့ၣ် လၢကစၢ် ယတၢ်လၢအဂၤတအိၣ်ဘၣ်, ဒ်တၢ်ဒ်တၢ်လၢအိၣ်ဒီးယၤဒီး ယမူကစၢ်, ကစၢ်ယွၤတမ့ၢ်တၢ်အဒိၣ်အထီဘၣ်. မ်တမံၤန့ၣ် ပစံးဘျုးဘၣ်က့ၤကစၢ်ယွၤ, စံးဘျုးဘၣ်က့ၤတၢ်အိၣ်ဖှိၣ်ဖိမၤသကိးတၢ်ခဲလၢာ်, ဖဲပှၤအိၣ်ဒီး တၢ်ဖံးတၢ်မၤတခါခါန့ၣ် အိၣ်ဒီးတၢ်ဃူတၢ်ဖိးပထံၣ်နီၤ, ပမ့ၢ်စံးဘျုးဘၣ်က့ၤ တၢ်အိၣ်ဖှိၣ်ဖိခဲလၢာ်, မ့မ့ၢ်တမ့ၢ်တၢ်နီတမံၤဘၣ်ဆၣ်ဒီး ပမၤသကိးတၢ်လၢတၢ်ဃူတၢ်ဖိးအဃိ မ့ၢ်လၢကဲထီၣ်တၢ်သးခုတဘျီဃီန့ၣ်လီၤ. ဒီးတနံၤညါအံၤန့ၣ် ဘၣ်သ့ၣ်သ့ၣ်ခဲမုၢ်ဃိန့ၣ် ခဲအံၤဃီန့ၣ် ကမူဝဲဒၣ် တသ့ၣ်ညါဘၣ်အဃိဒီး ဖဲမူဒံးဆၢကတီၢ်န့ၣ် ဒ်သိးပမၤသကိးတၢ်လၢတၢ်အိၣ်ဖှိၣ်ပူၤ ဒီးလၢမံၤတုၤပှၤဒီးပတီၢ်န့ၣ် ယကျဲးစၢး ဆိကမိၣ်သးယကမၤသ့တၢ်သ့တၢ်လၢအအိၣ်ဒီးယၤန့ၣ် ယကျဲးစၢး လၢယမၤသ့န့ၣ်လီၤ. အဃိဒီးတနံၤညါအံၤ လၢခရံာ်ဖိဟံၣ်ဖိဃီဖိအလါ လၢခံနံၣ်တနံၣ်န့ၣ် ယအိၣ်ဒီးတၢ်သူၣ်ကိၢ်သးဝး လၢယမူဝဲဒၣ်ဖဲမုၢ်ဒီး ယကအိးထီၣ် သုးဖိတၢ် သုးဖိဟံၣ်ဖိဃီဖိ ဒ်သိးကကဲထီၣ်ဒိၣ်ယတၢ်ဘၣ် ယလဲၤကျဲၤဝဲဒ်န့ၣ် ဘၣ်ဆၣ်သနာ်က့ဒီး ယသးခုဒိၣ်မး လၢတၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်အိၣ်ဖှိၣ်ဖိသ့ၣ်တဖၣ် သုဆၢထၢၣ်မၤစၢၤန့ၣ်လီၤ. ခဲအံၤန့ၣ် ပကလဲၤလၢတၢ်အိၣ်ဖှိၣ်ခိၣ်နၢ် တၢ်ရဲၣ်တၢ်ကျဲၤအဃိဒီး တၢ်ခဲလၢာ် မ့ၢ်တကဲထီၣ်တၢ်လၢတၢ်ပှဲၤလၢသုဘၣ်ဒီး ဃ့ဝံသးစူၤဆိဘၣ်သု အဃိဒီးပစံးဘျုးစံးဖှိၣ်မး တနံၤအံၤတၢ်လၢအဲၣ်ဒိးတဲန့ၣ် ဖဲယရဲၣ်ကျဲၤတၢ်ဆၢကတီၢ်လၢဟံၣ်ဖိဃီဖိတဒူၣ်တဒူၣ် ယတဲအီၤ တၢ်အိၣ်ဖှိၣ်ခိၣ်နၢ်တဒူၣ်တဒူၣ် ပဘၣ်ပျးတၢ်န့ၣ် အဝဲဝၤတဲ ဒီး ယရဲၣ်ကျဲၤတၢ်နၢဝဲဒၣ်နတပျး ယဘၣ်သးပျးကစီဒီလီၤ. ဘၣ်ဆၣ်သနာ်က့ဒီး ဖဲတၢ်ပၢၢ်စၢၤန့ၣ် ယကဖံးအီၤအိၣ်တဆူၣ်ဘၣ်နီၤ. တနံၤညါန့ၣ် လၢကစၢ်အဘျုးအဖှိၣ်န့ၣ် အိၣ်ဆူၣ်ထီၣ်ပယီၤပယီၤခဲလၢာ်လီၤ. အဃိဒီး မ့မ့ၢ်လၢယအဲၣ်ဒိးပျးန့ၣ် ယအဲၣ်ဒိးပျးလီၤ. ဘၣ်ဆၣ်သနာ်က့ ယကတဲာ်ကတီၤဘၣ် ယတၢ်ဂ့ၢ်တအိၣ် ဘၣ်ဆၣ်ဒီးတၢ်ပျးပူၤမ့ၢ်ဝံၤလီၤန့ၣ် ယကတဲက့ၤလၢယကပျးတၢ်ဂ့ၢ်တၢ်ကျိၤ ခဲပကစးထီၣ်တၢ်ရဲၣ်တၢ်ကျဲၤလီၤ. ကဲ သုသးခုဧါ. ကဲ သုသးခုတဲစုလံ. တနံၤညါန့ၣ် ကကဲဆိ ပတဲလၢလံာ်စီဆှံပူၤ စီၤယၤကိာ်န့ၣ်နီၤ, တၢ်လၢစီၤယၤကိာ်န့ၣ် အဖိပှဲၤဂၤလဲၣ် 12 ဂၤ 13 ဂၤဒီးပိာ်မုၣ်တဂၤ. အဃိန့ၣ် စီၤယၤကိာ်န့ၣ် အဖိအါမးအဃိန့ၣ် တနံၤညါန့ၣ် ယမ့ၢ်ပၢ်တဂၤလၢတၢ်အိၣ်ဖှိၣ်ပူၤန့ၣ် ယဖိန့ၣ်အိၣ်ဘၣ်ဆၣ်သနာ်က့ဒီး ပိာ်ခွါတအိၣ်ဘၣ်ဂၤ အဃိန့ၣ် ပိာ်မုၣ်လီၤပှၤကၤ. အဃိန့ၣ် တနံၤညါအံၤ လၢ Ebenezer တၢ်အိၣ်ဖှိၣ်န့ၣ် လၢခရံာ်ဖိဟံၣ်ဖိဃီဖိအလါန့ၣ် ယနၢ်ဟူလၢပှၤကယွ့မီၢ်ဒီး အဃိန့ၣ် ပှၤကယွ့မီၢ်ဒီးအဃိဒီး ဒီးလၢယကွၢ်ယဖိဒီဒူၣ်ညါဒီး ကြၢးလၢလဲၤယွ့မီၢ်ဒီးယနၢ် အဃိဒၣ်န့ၣ် တနံၤညါအံၤ ကဲယကကိးထီၣ်ယဖိတဂၤဝံၤတဂၤ လၢပကလဲၤပၢတၢ်လၢ Ebenezer တၢ်အိၣ်ဖှိၣ်ပူၤ လၢကယွ့မီၢ်ဒီးဘျီယါန့ၣ် ယအဲၣ်ဒိးထံၣ်ဝဲသ့ၣ် ဟဲပာ်ဖျါထီၣ်ဆိသး မ့ၢ်လၢယယွ့မီၢ်ဒီးကန့ၢ်ခိၣ်ဘၣ်တၢ်အခံဂၤန့ၣ် ယအဲၣ်ဒိးသ့ၣ်ညါ ယဖိသ့ၣ်တဖၣ် အဒိတၢ်ဂ့ၤထဲလဲၣ် ပကလဲၤယွ့မီၢ်ဒီးလၢ Ebenezer တၢ်အိၣ်ဖှိၣ်ပူၤညါ မ့ၢ်ကမၤနၢၤတၢ် အဃိန့ၣ် ယကဘၣ်ကိးထီၣ်တဂၤတဂၤ ကဲဖိမုၣ်သ့ၣ်ဧၢ သုအိၣ်ဝံၤလံဧါ. မ့ၢ်ဝံၤဒီး တနံၤညါခီဖျိလၢဘၣ်နၢ်ဟူဝဲ ပကလဲၤယွ့မီၢ်ဒီးလၢ Ebenezer တၢ်အိၣ်ဖှိၣ်အဃိန့ၣ် ဒ်သိးသုကမၤနၢၤတၢ်အဂီၢ်န့ၣ် ဒ်သိးသုကမၤတၢ်အဂီၢ်န့ၣ် တချုးလၢလဲၤလၢတၢ်အိၣ်ဖှိၣ်တၢ်ပၢဘၣ်န့ၣ် ကဲ ဖိမုၣ်တၢ်ဒၣ် သုဟဲပၠးထီၣ်သုမီၢ်ဒီးအကွဲးဒ်နၤ ကဲ ဟဲထီၣ်ယံာ်ဝံၤလဲၣ် ဟဲထီၣ်လံနီၤ ကလဲၤယွ့မီၢ်ဒီးအဂီၢ် ဟဲထီၣ်ပၠးဒီးပၢ်လံ အဝဲအံၤ ဖိမုၣ်တၢ်ဒၣ်လၢကလဲၤယွ့မီၢ်ဒီး လၢ Ebenezer တၢ်အိၣ်ဖှိၣ် ကဲ ဖိမုၣ်ခံဂၤတဂၤ ဟဲထီၣ်ပၠးလံ နကလဲၤယွ့မီၢ်ဒီးန့ၣ် လၢကမၤနၢၤတၢ်အဂီၢ် ဟဲထီၣ်လံ. ဖိမုၣ်ခံဂၤတဂၤ ဖိမုၣ်ခံဂၤတဂၤ အဝဲ ကလဲၤယွ့မီၢ်ဒီးလၢ Ebenezer တၢ်အိၣ်ဖှိၣ်ပူၤ တၢ်ဒိၣ်ဖိန့ၣ် ပဃုထၢလၢကလဲၤယွ့မီၢ်ဒီး ကဲခံဂၤတဂၤ ဖိမုၣ်သၢဂၤတဂၤလၢကလဲၤယွ့မီၢ်ဒီးလၢ Ebenezer တၢ်အိၣ်ဖှိၣ် ဟဲထီၣ်ဒ်နၤ ကဲဖိမုၣ်သၢဂၤတဂၤ ဟဲထီၣ်ဒ် ပျးလီၤလၢန့ၣ် ဘၣ်ပျးပျးလၢ ဖိမုၣ်သၢဂၤတဂၤ အဝဲလၢ လၢဖိမၤကၢလၢအီၤ လၢယွ့မီၢ်ဒီးလံ. ကဲ ယဖိမုၣ်သၢဂၤတဂၤ ဟဲထီၣ်ဒ်ဒီး ပျဲလီၤမီၢ်တၢ်ကွဲးဒံး, အဝဲန့ၣ် ပလၢမီၢ်တၢ် ယဖိမုၣ်လွံၢ်ဂၤတဂၤ ဖိမုၣ်လွံၢ်ဂၤတဂၤ, ဖိမုၣ်အါဘၣ် အိၣ်န့ၣ်တဂၤ ခံဂၤန့ၣ် ကဲဖိမုၣ်ယဲၢ်ဂၤတဂၤ ဟဲထီၣ်ပျဲလီၤမီၢ်တၢ်ကွဲးဒံးနၤ ဘၣ်သးထံၣ်ယဲနၤ အိၣ်တလဲၤလၢ အိၣ်တလဲၤလၢ ဖိမုၣ်ယဲၢ်ဂၤတဂၤဒိၣ်တၢ်ဂ့ၤဘၣ်နီၤ, ကဲယဲၢ်ဂၤလံအိၣ်လၢဖိအါမး ဖိမုၣ်လဲၤလဲၤ, ဖိမုၣ်ဃုဂၤတဂၤ ကဲဟဲထီၣ်ပှၤပျဲလီၤမီၢ်တၢ်ကွဲးဒံးနၤ ဖိမုၣ်ဃုဂၤတဂၤ, တၢ်လိၣ်န့ၣ်လီၤ ကဲ ဖိမုၣ်တဂၤလၢ ခံဂၤ လွံၢ်ဂၤ ဃုဂၤလံမ့ၢ်ဖိ, အိၣ်န့ၣ် ဖိမုၣ်နွံဂၤတဂၤ ဟဲထီၣ်ဒံးနၤ ဖိမုၣ်နွံဂၤတဂၤ, ဖိမုၣ်တဂၤ နွံဂၤတဂၤ, မ့ၢ်အရၢလံအအိၣ်ယၤ ပကွၢ်ပျးလံ ပှၤယဖိတဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤ ဃုဂၤ နွံဂၤ, ယဖိအိၣ်ဃိးဂၤ အိၣ်တဒါတဂၤ, ကဲဖိတဒါ နကယဲၢ်မီၢ်တၢ်ဝဲ ဟဲထီၣ်ပျးလီၤနတၢ်ခံတၢ်လၤဒံးနၤ, ဝဲယဖိတဒါ ဖိတဒါ ဖိတဒါ ကဲ ကွၢ်နီၣ်ဘၣ်သုကွၢ်ဂ့ၤလီၤ, မ့ၢ်ဂ့ၤ သုကွၢ်န့ၢ်လံာ်သ့နီၤ, သုဆဲးလီၤသးလၢ Facebook သ့လီၤ. သုဘၣ်သးလၢစးထီၣ်လၢတဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤ ဃုဂၤ နွံဂၤန့ၣ် သုဘၣ်သးဖဲလဲၣ်တဂၤ သုဆဲးကျိးလၢဖိသ့နီၤ, အဖိသၣ်ခွါသ့ၣ်တဖၣ် တၢ်ဘျုးလီၤ. တနံၤညါန့ၣ် ယကိးထီၣ်ယဖိမုၣ်သ့ၣ်အိၣ် ခံ လၢ ခြောက် ဃိးဂၤယါမ့ၢ်နီၤ, ဃိးဂၤယါဒီးဖိ, ဒီးဖိအိၣ်ဃိးဂၤဒီးအမိၢ်အိၣ်မးယါန့ၣ်, မိၢ်ကဘၣ်ဝဲသ့ၣ်လီၤ, ဖိအိၣ်လီၤ မိၢ်ကဘၣ်လီၤ. ကဲအဖိမုၣ်န့ၣ်, ပမ့ၢ်သံလီၤတဲာ်လၢမူခိၣ်ဧါ, သုမိၢ်လိၣ် ဖဲန့ၣ် ပကလဲၤ, အဝဲန့ၣ် ခီဖျိသုလဲၤယိမီၤတဘျီဂၤန့ၣ် သုမိၢ်ဒိၣ်အဃိန့ၣ် သုမဲာ်သၣ်ကဆံး, ပကဘၣ်လဲၤဃုသုမိၢ်လီၤမ့ၢ်ဧါ, ကဲလဲၤလဲၤ ပကလဲၤဃုသုမိၢ်လီၤ, ဟဲဟဲ ယခိးပှၤဒီးယဝၤ အိၣ်နံၣ် 20 ဘျဲၣ်, ဒီးယဖိဃိးဂၤ, ယဘၣ်မၤဘၣ်တမံၤတကွံတမံၤတကွံ, ဒီးယဝၤန့ၣ် အတပာ်ယၤလၢမူပူၤဃီပူၤဘၣ်, မ့ၢ်တဲအဖိဒီး တတဲအမိၢ်နီတဘျီဘၣ်. ဒီးယမ့ၢ်မၤဘၣ်တကွံတကွံဒီး ယက့ၤမံဒီးမနၤခီဒီး တယံာ်ဘၣ်ပူၤထီၣ်, တယံာ်ဘၣ်ပူၤထီၣ်ဒီး အဝဲမၤဝဲလီၤ. ဒီးပာ်တၢ်ကမၣ်လၢယၤလဲၤလဲၤအဖိဒီး တမ့ၢ်ယဖိနီတဂၤ, အယစ့ၢ်ကီးမ့ၢ် ကဒံကဒါယက့ၤမံကမၣ်လၢအဖိလူၤထီၣ်ဒီးတဂၤလံ. တၢ်ကီလီၤ မၤတဘၣ်ဘၣ်. အအံၤ ကဒံကဒါလၢပှၤကဟဲဟးလူၤတီၢ်တၢ်လၢပှၤမဲာ်ညါလီၤ. အဃုမၤလံနၤ အမါတဂၤဒီး ဖိအိၣ်ဃိးဂၤဒီး ဒီပုၢ်တလူတထံၣ်အိၣ်ဟံၣ်ဟံၣ်ဘျီဘျီ, လဲၤဆူန့ၣ်ဖိသ့ၣ် ဝဲထံၣ်လီၤ. နဖိမုၣ်န့ၣ် နဖိမုၣ်ယါလီၤ. ဖိမုၣ်ကထံၣ်သးကဲ, ဖိမုၣ်ဘၣ်ဧၢ, အနံၣ်ယံာ်လါထၢလံမးနီၤ, မ့ၢ်ဧါ, အပှၤဒ်အိၣ် မူခိၣ်အနံၣ် 30 ဘျဲၣ်လံ, ပဖိအိၣ်ဃိးဂၤမုၢ်ကနီၤကီဂၤဒဲးလံ, ဒီးယနီၢ်ကစၢ်ဒီး အအံၤဘျၢပူၤကွံာ်မး တလါခံလါအံၤ က့ၤမံကမၣ်လီၤဒီး မ့ၢ်တမၤလီၤဒီး ပူၤဒီးဒီး နာ်က့ တလါညါအံၤန့ၣ် ဒ်မ့ၢ်ဖုဖိဖိဖီလာ်အသိးဒီး ယမ့ၢ်မိၢ်တဂၤ ယထံၣ်လီၤက့ၤတၢ်ဂ့ၢ်စံးဘၣ်တၢ်ဒီးခါဆူညါ ပကအိၣ်မူ လၢအဂ့ၤကတၢၢ်လၢဖုဖိဖိဒီးမူဒါလဲၤဆူညါ ဒီးပကအိၣ်မူယပဖိပလံၤလၢ ဒိၣ်ဂ့ၤတ့ၢ်ဘၣ်လီၤ ဖိမုၣ်ပၢ်ဧၢ. နအၢၣ်လီၤသး မ့ၢ်ဖိမုၣ်ဖိခွါ ဖိမုၣ်ဒီးယမဲာ်ညါန့ၣ် မ့ၢ်မ့ၢ်အၢၣ်လီၤ. ကဲ ပပၢ်အံၤဖိမိၢ် ခါဆူမဲာ်ညါဒီးမိၢ်မိၢ်န့ၣ် ပမ့ၢ်ပှၤလၢအဂ့ၤလီၤမးဘၣ်နီၤ. ကဲ တနံၤအံၤပနၢ်ဟူဘၣ်ဖိမုၣ်သ့ၣ် သုပၢ် သုမိၢ်အၢၣ်လီၤသးလံနီၤ. တၢ်တဂ့ၤတဘၣ်န့ၣ် အဝဲတအိၣ်မူလၢၤဘၣ်. မ့မ့ၢ်တန့ၣ်ဟီ တနံၤအံၤ ဖိမုၣ်ဒီးမိၢ်သ့ၣ်တဖၣ်ဒီးယၤ ပကသူၣ်ထီၣ်သကိးခ့ဖိအံၤပူၤဖိလီၤ. အဘျုးလီၤ. အဝဲန့ၣ်မ့ၢ် တဲဘၣ်လၢမ့ၢ် တၢ်မၤလီၤနံၤတခါ မ့တမ့ၢ်အဂီၢ် တၢ်ဒိတၢ်ဂၤကဲအဂ့ၢ်လၢဟံၣ်ဖိဃီဖိတနီၤ တၢ်အိၣ်မူတကဲပဝဲလၢ ပဖိပလံၤကျါလၢဟံၣ်ဖိဃီပူၤ မ့ၢ်အိၣ်တမံၤမံၤဒီး တမ့ၢ်ထဲအီသံးမ့ၢ်ဘၣ် ဒီးတၢ်တိာ်တၢ်စ့ တၢ်လဲၤတၢ်ကလံၤလိၤလိၤသ့ၣ်တဖၣ်န့ၣ်အိၣ်ဒီး လၢခရံာ်ဖိဟံၣ်ဖိဃီဖိအလါန့ၣ် ပကကွၢ်က့ၤဟံၣ်ပူၤဃီပူၤ တၢ်လၢတပာ်လီၤဘၣ်စးန့ၣ်အိၣ်ဒီး ပမ့ၢ်ဆီၣ်လီၤက့ၤသး ဝံသးစူၤသးလၢဟံၣ်ပူၤဃီပူၤန့ၣ် ပသူၣ်ထီၣ်သကိး ခရံာ်ဖိဟံၣ်ပူၤဃီဖိလၢအမုာ်သ့လီၤန့ၣ် အဝဲမ့ၢ်တၢ်ဒိတၢ်တဲာ်လၢအလီၤနံၤယဲဒီး ပကဟ့ၣ်ဒံးတၢ်ဒိတၢ်တဲာ်တခါနီၤ. တၢ်ဘျုးလီၤ. တနံၤအံၤပစံးဘျုးက့ၤကစၢ်ယွၤ လၢအအိၣ်ဒီးတၢ်ရဲၣ်တၢ်ကျဲၤ, ဒီးမ့ၢ်တလၢတပှဲၤခဲလၢာ်ဘၣ်ဆၣ်ဒီးတၢ်ခဲလၢာ်လၢတၢ်ဘၣ်ဂံၢ်ဘၣ်ဘါဒီးစံးဘျုးကစၢ်ယွၤလီၤ. ဒ်အခီၣ်ထံးတဲဆိဘၣ်စၢၤ, ဒီးတၢ်ဃူအသးပှၢ်သ့ၣ်တဖၣ်တဲဝဲဒီး နမၢပှၤဒီးပမၤ နတၢ်နတမၤ တမၤဘၣ်တမ့ၢ်ဘၣ်, ဒီးယတဲဒီးဖံန့ၣ်အိၣ်တဆူၣ်ဘၣ်အဃိဒီး တၢ်လၢယရဲၣ်ကျဲၤဘၣ် လၢယကပျးတနွံညါန့ၣ် အဂ့ၢ်ဟဲသးဒ်အံၤ, တဘျီန့ၣ် အဝဲန့ၣ် ယဟံးယဖးဘၣ်လံန့ၣ် ယကဟံးန့ၢ်တၢ်ဒိတၢ်တဲာ်တခါလၢယကတဲပျးက့ၤလၢ ဖံအိၣ်မ့ၢ်ဆူၣ်န့ၣ် ဒီးယပှၤဟံၣ်ဖိပကပျးတၢ်ဒိတၢ်တဲာ်, ယကတဲပျးဒ်တၢ်ဂ့ၢ်လၢယကတီၤဘၣ်န့ၣ် တဘျီန့ၣ် တၢ်အိၣ်ဖှိၣ်သရၣ်တဂၤ, ဖဲန့ၣ်ယကကဲတၢ်အိၣ်ဖှိၣ်သရၣ်, ဖဲတၢ်ဒိတၢ်တဲာ်, အဝဲမၤတၢ်သးခုကစီၣ်လီၤ အဝဲလဲၤဆူတၢ်လီၢ်တဂၤ, လဲၤလၢတၢ်လီၢ်တဂၤန့ၣ် လီၢ်ခံန့ၣ် အမါန့ၣ်အိၣ်တဆူၣ်ဘၣ်, အမါအိၣ်တဆူၣ်ဘၣ်တဘျီန့ၣ် တဲဒိဝဲဆဲးကျိးဆူတၢ်အိၣ်ဖှိၣ်သရၣ်ဒီး အဝဲဟဲက့ၤလီၤ. အမါန့ၣ်အိၣ်တဆူၣ်ဘၣ်န့ၣ် အယံာ်ဒီလါညါ တမ့ၢ်တနံၤတသီဘၣ်. အဝဲန့ၣ် ယကပျးတၢ်ဒိတၢ်တဲာ် အဝဲန့ၣ် ယတဲပျးက့ၤသု, အယံာ်ဒီလါဒီးယဟဲက့ၤတုၤဒီး ခီဖျိလၢအဝဲအိၣ်တဆူၣ်ဘၣ်ဒီး ပလဲၤဆှၢလၢတၢ်ဆါဟံၣ်, လဲၤဆှၢလၢတၢ်ဆါဟံၣ်ဒီး အန့ၣ်ယံာ်တလါလံနီၤ အိၣ်တဆူၣ်ဘၣ်, လၢယတၢ်အိၣ်ဖှိၣ်သ့ၣ်တဖၣ်လဲၤပိာ်ယခံ, လဲၤပိာ်ယခံဒီး ပလဲၤတုၤလၢတၢ်ဆါဟံၣ်န့ၣ် တယံာ်တမီၢ်ဘၣ် ကသံၣ်သရၣ်မၤကွၢ်ဒီး ပတဲမးပဖံန့ၣ် အသးပ့ၤနီၣ်သး, ဝၤဆါန့ၣ်သးပ့ၤနီၣ်သး, တၢ်အိၣ်ဖှိၣ်သရၣ်တဂၤလၢမၤတၢ်သးခုကစီၣ်လၢ ဟ့ၣ်လီၤသးန့ၣ် ဟဲက့ၤဘၣ်ကွၢ်ဆၢၣ်မဲာ်က့ၤဟံၣ်ဖိဃီဖိတၢ်ကီတၢ်ခဲ, လၢမါတဂၤအိၣ်တဆူၣ်ဘၣ် ယံာ်လၢအလါတကးဒံးဘၣ်ဆှၢတၢ်ဆါဟံၣ်, ဒီးတုၤလၢတၢ်ဆါဟံၣ်တဘျီဃီန့ၣ်ဒီး အမါန့ၣ်သးပ့ၤနီၣ်သး, ဖဲန့ၣ် တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ဖိသ့ၣ်တဖၣ်သးကညီၤဘၣ်တၢ်အိၣ်ဖှိၣ်သရၣ်, သးကညီၤတၢ်အိၣ်ဖှိၣ်သရၣ်န့ၣ် တဲဝဲ, တၢ်အိၣ်ဖှိၣ်သရၣ်ဧၢ, နဘၣ်ကွၢ်ဆၢနမါအံၤယံာ်လၢအလါလံ, ဒီးနကလီၤဘှံးလီၤတီၤလီၤ. ဘၣ်ဆၣ်သနာ်က့ဒီးလၢနဂီၢ်န့ၣ် ဒီးကိးမံကိးဂဲၤယံာ်အဃိဒီး ကလီၤဘှံးလီၤတီၤအဃိဒီး ခဲအံၤပျဲဝဲတၢ်အိၣ်ဖှိၣ်ဖိသ့ၣ်တဖၣ် ပကလဲၤကွၢ်တဂၤတသီတဂၤတသီယဲန့ၣ်, တဲတၢ်အိၣ်ဖှိၣ်သရၣ်ယဲန့ၣ်, ဖဲန့ၣ် တၢ်အိၣ်ဖှိၣ်သရၣ်န့ၣ်ဆိကမိၣ်ထီၣ်က့ၤ လၢအဖျီသးအခီၣ်ထံး အိၣ်ဒီးတၢ်အၢၣ်လီၤအီလီၤ, ဘၣ်မုာ်ဂ့ၤ ဘၣ်ကီဂ့ၤ ဘၣ်ခဲဂ့ၤမ့ၢ်ဧါ, ဘၣ်ဆူးဘၣ်ဆါဂ့ၤ, ဖဲန့ၣ် တၢ်အိၣ်ဖှိၣ်သရၣ်တဲက့ၤတၢ်အိၣ်ဖှိၣ်ဖိဒ်အံၤ, ယမါသးပ့ၤနီၣ်သး ယမါမ့ၢ်တထံၣ်ယၤဘၣ်ဆၣ်သနာ်က့ဒီး ယထံၣ်ယမါလီၤ. အဃိဒီးလီၤတံၢ်လီၤထီၣ်အံၤ တၢ်အၢၣ်လီၤလၢ ယအၢၣ်လီၤသးလၢယွၤဒီးပှၤဂီၢ်မုၢ်အမဲာ်ညါ, ဘၣ်ကီဘၣ်ခဲဘၣ်မုာ်ဘၣ်ခုၣ်န့ၣ် တၢ်အၢၣ်လီၤဝဲန့ၣ် ယတသးပ့ၤနီၣ်ဘၣ်. အဃိဒီးတလိၣ်လၢသုဟဲကွၢ်န့ၢ်ယၤနီတဂၤဘၣ်. ယနီၢ်ကစၢ်ဒဲး သံသံမူမူ ယကကွၢ်လၢ ယတၢ်အၢၣ်လီၤ ယမၤလိာ်ကွံာ်ဒီးတၢ်အၢၣ်လီၤန့ၣ်လီၤ. အဝဲန့ၣ်မ့ၢ် ယတၢ်ရဲၣ်တၢ်ကျဲၤလၢယကပျးအဂီၢ် ပှၤသးန့ၣ်တပျးအီၤဘၣ်ဒီးလီၤသးလံနီၤ. မ့တမ့ၢ်ဝဲယတဲပျးက့ၤသု လၢဖုကပျးတၢ်ဘျီန့ၣ် အိၣ်ဝဲစ့ၢ်ကီး. ဖဲန့ၣ်တဘျီဃီန့ၣ် ဖဲယတဲတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်တၢ်တဲ တၢ်အိၣ်ဖှိၣ်ဖိ တလိၣ်လၢသုဟဲကွၢ်လၢယလီၢ်ဘၣ်. အခီပညီန့ၣ် သုမ့ၢ်ဟဲကွၢ်လၢယလီၢ်န့ၣ် ယမါမ့ၢ်နီၣ်သးန့ၣ် ကထံၣ်မတၤတဂၤမဲာ်လဲၣ်, ထံၣ်တၢ်အိၣ်ဖှိၣ်ဖိမဲာ်လီၤဒံးဧါ. အဃိန့ၣ် တၢ်အိၣ်ဖှိၣ်သရၣ်တဂၤန့ၣ် အမူဒါလၢပှၤတၢ်အၢၣ်လီၤလၢ အဝဲအဖျီသးအဆၢကတီၢ်န့ၣ် ဘၣ်မုာ်ဂ့ၤ ဘၣ်ခုၣ်ဂ့ၤ ဘၣ်ဆူးဘၣ်ဆါန့ၣ် အဃိန့ၣ် တၢ်အိၣ်ဖှိၣ်သရၣ်တဂၤန့ၣ် ပဝဲမၤပှဲၤဝဲအမူဒါတၢ်အၢၣ်လီၤလၢအခီၣ်ထံး တပျဲတၢ်အိၣ်ဖှိၣ်ဖိကွၢ်နီတဂၤဘၣ်, အနီၢ်ကစၢ်ဒၣ်ဝဲကွၢ်ဝဲ, ဖဲန့ၣ်တဘျီဃီ အမၤသးဖိနီၣ်အသးဒီး အမၤသးဖိထံတဘျီဃီလၢမတၤ ထံၣ်လၢတၢ်အိၣ်ဖှိၣ်သရၣ်, ကဲထီၣ်တၢ်ဂံၢ်တၢ်ဘါလၢအဝၤသးဘိ ကွၢ်ထွဲအီၤလၢအဘၣ်ဆူးဘၣ်ဆါဆၢကတီၢ်န့ၣ်လီၤ. အမၤစံးဘျုးက့ၤတၢ်အိၣ်ဖှိၣ်သရၣ် အဝၤသးဘိ တၢ်ဘျုးဒိၣ်မးအဝၤသးဘိဧၢ, ဒီးခီဖျိလၢနမၤတီနကလုၢ်ဒီးကစၢ်ယွၤ လၢပအၢၣ်လီၤသးလၢခီၣ်ထံးခီၣ်ဘိ ဘၣ်မုာ်ဘၣ်ခုၣ်ဘၣ်ဆူးဘၣ်ဆါန့ၣ် နမၤလၢပှဲၤ နမၤအၢၣ်တီလီၤ, နမၤနၢၤတီဒီးနတၢ်အၢၣ်လီၤလီၤ. အဃိန့ၣ် အမၤစံးဘျုးတၢ်အိၣ်ဖှိၣ်သရၣ်အဃိန့ၣ် တၢ်ဒိတၢ်တဲာ်လၢယကပျးအီၤ ယကတဲာ်ကတီၤဘၣ် ဘၣ်ဆၣ်လၢယကဲထီၣ်ဘၣ်ဒီး ဝံသးစူၤဘၣ် အယတဲပျးဝဲဘၣ်သုနီၤ. အဃိန့ၣ် တၢ်အိၣ်ဖှိၣ်သရၣ်လၢ သရၣ်တဂၤလၢ အိၣ်ဒီးတၢ်အၢၣ်တီဒီးတၢ်အၢၣ်လီၤ လၢတၢ်မၤသးခု တၢ်သးခုကစီၣ်တၢ်ကွၢ်တၢ်ထံၣ်တၢ်ဘၣ်အပူၤ တုၤဒၣ်လၢဟံၣ်ဖိဃီဖိဘၣ်ပာ်ဆၢမုာ် အမၤသးဖိဘၣ်ပာ်ဆၢမုာ်လၢ တပျဲပှၤကွၢ်ဘၣ် အဂ့ၢ်ဒ်လဲၣ် အမၤမံနီၣ်ဒီးဘၣ်ဒီး အဝဲတထံၣ်အဝၤသးဘိဘၣ် တထံၣ်ဝဲတၢ်အိၣ်ဖှိၣ်ဖိန့ၣ် တၢ်အိၣ်ဖှိၣ်သရၣ်ဝဲန့ၣ် ဟံးမူဒါတုၤလီၤတလီၢ်လၢ အဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဂီၢ်န့ၣ် တၢ်ဒုးသ့ၣ်နီၣ်ထီၣ်က့ၤအီၤလၢ တၢ်ဖျီဆၢကတီၢ်တၢ်အၢၣ်လီၤသ့ၣ်တဖၣ်ဒီး အဝဲမၤလၢပှဲၤတၢ်အၢၣ်လီၤအီလီၤန့ၣ်လီၤ. ကဲလၢခံန့ၣ် ယၤတဖဲဖီပာ်တၢ်အဲၣ်ဒိး အဃိန့ၣ် အိၣ်ဒီးယမၢဝဲဒၣ်လၢယၤ ယမ့ၢ်တတဲန့ၣ် မၤသးလၢခံ ယမၢဝဲဒၣ်တန့ၢ်ဘၣ်. အဃိန့ၣ် ဘၣ်တဲဘၣ်ကဲ ယၤတဖဲတီတၢ်အဲၣ်ဒိးန့ၣ် လဲၤတဲအီၤဘျ့ခွါဒီး လၢယဘျီအဃိလၢ ကမီၤဒ့ခိၣ် ပလဲၤတဲအီၤဘျ့ခွါဒီး ပတဲဝဲဒီး တကိးမုၣ်တဂၤ ဒီးဘျ့ခွါဒီးယလဲၤလၢတကိးမုၣ်တဂၤန့ၣ် မ့ၢ်က့ၤန့ၣ်ကျဲန့ၣ် အဝဲနထိၣ်လီၤတုၤသးလၢလီၢ်ခံနီၤ အဃိန့ၣ်ဖဲဖီက့ၤတၢ်တဂၤန့ၣ် အဝဲကနၣ်ယကလုၢ်ယဲတကိးမုၣ်တဂၤန့ၣ် တဲဘျ့ခွါဒီးဝဲဒၣ်ဟဲက့ၤဒီး အဝဲတမၤဘိဖဲဖီဘၣ်အိၣ်ဝဲဖးယံၤ တဲယက့ၤလၢမၤယါချ့မၤယိခုသူၣ်ဃဲလၢသ့ၣ်တပီၤကျါန့ၣ် သူၣ်သူၣ်ဃဲဒီး ဖဲဖီဟဲက့ၤ ဟဲက့ၤက့ၤဝဲဒီးမၤဝါတဖီဖျၢၣ် ခီဒၢတဂၤန့ၣ် ဝဲန့ၣ်တၢ်အဲၣ်ခီၣ်ထံးနီၤ လၢမ့ၢ်ခွါဒီးလီၤ တၢ်အဲၣ်ခီၣ်ထံးန့ၣ်စးသးန့ၣ်လီၤ. တၢ်ဘျုးလီၤ. ယွၤဆိၣ်ဂ့ၤပှၤကလုာ်တက့ၢ်. တၢ်ဘျုး.